ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တဟါညါအံၤဒီး ဟဲပာ်လီၤန့ၢ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်ဒီး ကအိၣ်ဝဲဒၣ်ခံပတီၢ် သၢပတီၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢတခါဒီး ပသ့ၣ်ညါဘၣ်လီၤ. ပနၢ်ဟူစ့ၢ်ကီးတၢ်ဂ့ၢ်တၢ်ကျိၤအံၤဟးထီၣ်တဘျုးသီလံ. သနာ်က့ တၢ်ဂ့ၢ်တၢ်ကျိၤလၢတၢ်ကစီၣ်ကပာ်ဖျါဝဲတအိၣ်ဘၣ်အဃိဒီး တနံၤညါပဒိးန့ၢ်ဘၣ်က့ၤဝဲတၢ်ကစီၣ်တၢ်ဂ့ၢ်တၢ်ကျိၤ. တၢ်ဂ့ၢ်တၢတခါန့ၣ် ပကသ့ၣ်ညါဝဲဒၣ်လၢ KNU KNLA သုးက့တၢဟီၣ်ကဝီၤပူၤ သုးမီၤစိရိၤလၢပနွဲၣ်ကျါသုးကလၢၤဒီး ပသ့ၣ်ညါဝဲဒၣ် အဝဲဒၣ်သုးမီၤစိရိၤစုဒုၣ်စုတီၤဖီလာ် အဝဲဒၣ်ပီၣ်တမူသီခါလၢတီခိၣ်ရိၣ်မဲဝဲဒၣ် DKBA ပိာ်ပံၣ်အပှၤသ့ၣ်တဖၣ် တၢ်ခးဖှိၣ်လီၤဝဲကျိဖးဒိၣ်လၢသဝီပူၤအဃိ ဘၣ်ဒိဝဲဒၣ်သဝီဖိပိာ်မုၣ်ခံဂၤ ဒီပုၢ်ဝဲၢ်မုၣ်ခံဂၤအဂ့ၢ်အကျိၤန့ၣ်လီၤ. တၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်ဒီး ဖိဆံးမုၣ်သုးကလၢၤ သုးမီၤစိရိၤ အသုးရ့ၣ်ခိၣ်ဒီးပှၤသ့ၣ်တဖၣ်ပာ်လီၤက့ၤတၢ်စုကဝဲၤ ခဲလၢာ်ခဲဆ့လၢဘၣ်တၢ်ဖီၣ်ချုးသမူအီၤလၢ KNLA တကပၤန့ၣ်လီၤ. ဒီးတၢ်ကစီၣ်လီၢ်ခံကတၢၢ်န့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢတဲပၠးဝဲဒၣ်ဒီပုၢ်ဒီဝဲၢ် ဘၣ်ထွဲဘၣ်ဃးဝဲဒၣ်ဒီး AA တၢ်ဒုးကစီၣ် ပသ့ၣ်ညါဝဲဒၣ်လၢ ရွှေလသဝီန့ၣ် သုးမီၤစိရိၤသံဝဲဒၣ် 30 ဘျဲၣ်ဒီး တၢ်န့ၣ်ဃုာ်ဝဲဒီးတၢ်စုကဝဲၤပီးလီသ့ၣ်တဖၣ်လီၤ. မ့မ့ၢ်တၢ်ဂ့ၢ်တခါအီၤဒ်န့ၣ် မ့မ့ၢ်လၢရွှေလသဝီန့ၣ် အပှၤသံကၠိၣ်တဖၣ်ဒီး ပှၤရဲၣ်လီၤဝဲအဂီၤဒ်အိၣ် သနာ်က့ယပာ်အီၤတသ့ဘၣ်မ့ၢ်နီၤ. တဘျီခါန့ၣ် ယပာ်ထီၣ်ဘၣ်လၢ ယတၢ်ကစီၣ် YouTube အမဲာ်ညါ page ဖဲဒီးလၢခံန့ၣ် အဝဲဟ့ၣ်အဝၤနံၤမ့ၢ်နီၤ တၢ်သံတၢ်ပှၢ်သ့ၣ်တဖၣ်န့ၣ် ခီဖျိလၢအဝဲတၢ်တဟ့ၣ်ခွဲးဘၣ်မ့ၢ်နီၤ အဃိသတးဒီးယတပာ်ထီၣ်ဘၣ်. သနာ်က့သုမ့ၢ်အဲၣ်ဒိးသ့ၣ်ညါ သုမ့ၢ်အဲၣ်ဒိးထံၣ်ပှၤသံဘၣ်န့ၣ်ဟီဒီး သုဆဲးကျိးက့ၤယၤလၢ Facebook Messenger မ့ၢ်ဂ့ၤ ယဆှၢပၠးသုဒ်န့ၣ်သ့စ့ၢ်ကီးန့ၣ်လီၤ. OK ပကလဲၤဝဲဒၣ်လၢတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢ်ဂ့ၢ်တၢ်ကျိၤတၢတခါအံၤန့ၣ် ဘၣ်တၢ်ကွဲးလီၤက့ၤဝဲလၢ Salween Press မ့ၢ်နီၤ. တၢ်ဂ့ၢ်တခါအံၤဒီး တမ့ၢ်လၢအဝဲတၢ်ကွဲး အဝဲလီၤမုၢ်လီၤဖးတၢ်တဲအါလိာ်သး အဝဲတၢ်ထံၣ်ကမၣ်တမ့ၢ်ဘၣ်, မ့ၢ်ဒၣ်တၢ်လၢတၢ်ဂ့ၢ်တၢ်ကျိၤလၢဖျါသးအမ့ၢ်အတီ ဒီးကမျၢၢ်အါဂၤစ့ၢ်ကီး တဲဝဲတၢ်ဂ့ၢ်ဝဲစ့ၢ်ကီးလီၤ. ပမ့ၢ်တဲမၤကၢန့ၣ်မ့ၢ်နီၤ ကိးသံကွၢ်တဲကိးဝဲတၢ်ဂ့ၢ်ခါလီၤ. သနာ်က့တၢ်ဂ့ၢ်အီၤဒ်န့ၣ် လၢပပာ်ဖျါသ့ဒီးပကပာ်ဖျါ လၢပာ်ဖျါတသ့ဘၣ်တနီၤဒ်န့ၣ် ပတပာ်ဖျါအီၤနီၤ. ဘၣ်မနုၤအဃိလဲၣ် တၢ်အိၣ်သးအဖီခိၣ် KNU သုး KNU KNLA မ့ၢ်နီၤ ပသ့ၣ်ညါဝဲဒၣ်လၢ KNU KNLA နီၤ အဝဲဒၣ် အဝဲတၢ်ပၢဟီၣ်ကဝီၤ ပသ့ၣ်ညါဝဲဒၣ်လၢ KNU KNLA တၢ်ပၢဟီၣ်ကဝီၤ လၢပသ့ၣ်ညါဝဲဒၣ် အဝဲဒၣ် KNU ဒူပျၢ် ဖၣ်ကီၢ်ရ့ၣ် sorry KNU သထူၣ်ကီၢ်ရ့ၣ်မ့ၢ်နီၤ KNU ဒူသထူၣ်ကီၢ်ရ့ၣ်မ့ၢ်နီၤ ဒူသထူၣ်ကီၢ်ရ့ၣ် ပသ့ၣ်ညါဝဲဒၣ်လၢ တၢ်ကစီၣ်တၢ်ဂ့ၢ်တၢ်ကျိၤပာ်ဖျါဝဲဒၣ်လၢ သုးမီၤစိရိၤ DKBA ပိာ်ပံၣ်အပှၤသ့ၣ်တဖၣ် တၢ်ခးလီၤကျိဖးဒိၣ်လၢသဝီပူၤအဃိ ဘၣ်ဒိဝဲဒၣ်ပိာ်မုၣ်ခံဂၤဒီး သဝီဖိဟံၣ်ဃီတနီၤ ဟးဂီၤဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဘၣ်တၢ်ကွဲးလီၤက့ၤဝဲဒၣ်ဖဲလါမ့ၤ 21 သီ 2024 နံၣ် ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ် KNLA သုးက့နီၣ်ဂံၢ် 1 ဟီၣ်ကဝီၤလၢမ့ၢ်ဘံလ့ကီၢ်ဆၣ်ဒီးသထူကီၢ်ဆၣ်အဟီၣ်ကဝီၤသ့ၣ်တဖၣ်န့ၣ်လီၤ. တၢ်ဂ့ၢ်လၢကဲထီၣ်တ့ၢ်အသးဒ်န့ၣ် မ့ၢ်ဝဲဒၣ်ဖဲလါမ့ၤ 18 သီ 2024 အနံၣ် ဖဲကိးဒၣ်ဝါဘိတီၤကျဲ ဝါဘိတီၤအကျဲ ကိးဒၣ်လၢ ဝ့တယုၣ် ဝ့တယုၣ်သဝီကပၤ နီၢ်ပဒိးသဝီန့ၣ် နီၢ်ပဒိးသဝီန့ၣ် သုးမီၤစိရိၤသုးလၢအိၣ်ဆီလီၤအသးလၢပနွဲၣ်ကျါစခါတဖၣ် ပနွဲၣ်ကျါစခါတဖၣ်န့ၣ် တၢ်ခးလီၤဝဲဒၣ်ကျိဖးဒိၣ် ပဝဲခဲလၢာ်ခဲဆ့ 13 ဖျၢၣ် ဖဲနီၢ်ပဒိးသဝီ သဝီဖိဒီပုၢ်ဝဲၢ်မုၣ်ခံဂၤဘၣ်ဒိဝဲဒၣ်ဒီးကျိဖးဒိၣ်စ့ၢ်ကီးန့ၣ်လီၤ. ဒီးအဝဲနီၢ်ပဒိးသဝီန့ၣ် ပိာ်မုၣ်ခံဂၤအံၤ မ့ၢ်ဝဲဒၣ်ဒီပုၢ်ဝဲၢ်မုၣ်လီၤ. မ့မ့ၢ်လၢအနီတဂၤန့ၣ် ဘၣ်ဒိဝဲဒၣ်ဒီးကျိဖးဒိၣ်အက့ဖဲအဟၢဖၢလီၤ. မ့မ့ၢ်လၢအပုၢ်မုၣ်တဂၤန့ၣ်အီၤဒ်န့ၣ် ဘၣ်ဒိဝဲဒၣ်အစုဒီးအစုတူာ်ကွံာ်ဝဲဒၣ်တကပၤန့ၣ်လီၤ. စုတူာ်ကွံာ်ဝဲဒၣ်တကပၤန့ၣ်လီၤ တဲဝဲဒၣ်မ့ၢ်နီၤ. ဆၢကတီၢ်ခဲအံၤကျိဖးဒိၣ်ချံလီၤတဲာ်ပိၢ်ဖးအခါ ဆၢကတီၢ်ဖဲကျိဖးဒိၣ်ချံလီၤတဲာ်ပိၢ်ဖးလၢသဝီပူၤအခါန့ၣ် တၢ်ဒီပုၢ်ဝဲၢ်မုၣ်ခံဂၤအမိၢ်န့ၣ် အိၣ်လၢဟံၣ်ပူၤလီၤ. ဖဲန့ၣ်အခါကျိဖးဒိၣ်က့န့ၣ် ဖှံဘၣ်ဝဲဒၣ်ခီဖျိလၢအဝဲသ့ၣ်ဒီပုၢ်ဝဲၢ်မုၣ်ခံဂၤဟးထီၣ်လၢဟံၣ်ချၢဃၢဒီး ဘၣ်ဝဲဒၣ်ဒီးကျိဖးဒိၣ်န့ၣ်လီၤ. ဒီးမ့မ့ၢ်အဟံၣ်စ့ၢ်ကီး ဘၣ်ဝဲဒီးကျိဖးဒိၣ်အက့ လီၤကရူၢ်လီၤကရဲဝဲ အမိၢ်ဒုးတဘၣ်ဒိဘၣ်. ဟံၣ်ပူၤတၢ်ပီးတၢ်လီတၢ်သူတၢ်စွဲ ဟံၣ်တၢ်ပီးတၢ်လီသ့ၣ်တဖၣ် ဟးဂူာ်ဟးဂီၤဝဲဒၣ်ဒီဒူၣ်ဒီထၢစ့ၢ်ကီးန့ၣ်လီၤ. အဝဲလၢတၢ်ဂ့ၢ်ဝဲအံၤအဖီခိၣ်န့ၣ် သဝီဖိဖဲဟီၣ်ကဝီၤဖဲန့ၣ်သ့ၣ်တဖၣ်ပာ်ဖျါထီၣ်ဒီးတဲဝဲတၢ်ဂ့ၢ်အံၤ လီၤပလိာ်သးစ့ၢ်ကီးဒီးတၢ်ကစီၣ်ဟးထီၣ်အံၤန့ၣ်လီၤ. ကျိဖးဒိၣ်က့ဖျိးဘၣ်စ့ၢ်ကီးဟံၣ်ဃီဟံၣ်ဟးဂီၤဝဲလီၤ. ဒီးတၢ်သူတၢ်စွဲသ့ၣ်တဖၣ်ဒီးဟးဂီၤဝဲဒီဒူၣ်စ့ၢ်ကီးလီၤ. သုးမီၤစိရိၤလၢပနွဲၣ်ကျါတကပၤ တၢ်ခးလီၤဝဲကျိဖးဒိၣ်ဒ်အံၤအဃိ တဲဝဲဒၣ်မ့ၢ်နီၤ အဝဲကိးဒၣ်လၢ တဒါအူနီၤ တဒါအူ အဝဲအဆၢခိၣ်တကပၤ တဒါအူအဆၢခိၣ်တကပၤလၢမ့ၢ်ဒၣ်ဆွံမၠီၣ်သဝီတဖၣ်န့ၣ်မ့ၢ်နီၤ ဆွံမၠီၣ်သဝီသ့ၣ်တဖၣ်န့ၣ် ပှၤဟံၣ်ဖဲန့ၣ် ဟးဂီၤဝဲဒၣ်တဖျၢၣ်စ့ၢ်ကီးလီၤ. ကျိဖးဒိၣ်ချံလီၤတဲာ်ပိၢ်ဖးဝဲ လၢတဒါအူဒီးဝ့တယုၣ်သဝီ ခဲလၢာ်ခဲဆ့ဟီၣ်ကဝီၤပူၤသ့ၣ်တဖၣ်အံၤန့ၣ် 13 ဖျၢၣ်န့ၣ်လီၤ. တကတီၢ်ဃီတနံၤဃီဖဲန့ၣ်စ့ၢ်ကီးလီၤ. လၢသုးမီၤစိရိၤစုဒုၣ်စုတီၤဖီလာ် ကၠါအ့ဘီၣ်မူသီခါ ဒီးအပှၤတီခိၣ်ရိၣ်မဲဝဲဒၣ် DKBA ပိာ်ပံၣ်အပှၤသ့ၣ်တဖၣ်န့ၣ်စ့ၢ်ကီး ခးလီၤဝဲကျိဖးဒိၣ်လၢဟီၣ်ကဝီၤဖဲသုးမီၤစိရိၤပနွဲၣ်ကျါသ့ၣ်တဖၣ် ခးလီၤဝဲဟီၣ်ကဝီၤသ့ၣ်တဖၣ်ဒ်သိးသိးဖဲန့ၣ် ခးလီၤဝဲကျိဖးဒိၣ်လွံၢ်ဖျၢၣ်စ့ၢ်ကီးလီၤ. ဒီးခီဖျိ DKBA ပိာ်တော်မူ ဘိပံၣ်တဖၣ်န့ၣ် နၢ်ဟူဝဲဒၣ်လၢ KNLA ဒီး PDF အပှၤသ့ၣ်တဖၣ် သုးက့အပှၤ သုးရ့ၣ်အပှၤသ့ၣ်တဖၣ်လဲၤလီၤဟူးဂဲၤ ဘူးထီၣ်ဝဲလၢဟီၣ်ကဝီၤအဃိ အဝဲသ့ၣ်ပျံၤထီၣ်တၢ်ဒီးခးဝဲဒၣ်ကျိဖးဒိၣ်စ့ၢ်ကီးန့ၣ်လီၤ. တၢ်ဂ့ၢ်ဝဲအံၤအဖီခိၣ်န့ၣ် လၢတၢ်ခးလီၤကျိဖးဒိၣ်အဖီခိၣ်ဝဲအံၤန့ၣ် အဝဲ DKBA စ့ၢ်ကီး ခးလီၤဖှိၣ်ဝဲကျိအဒိၣ်ဖဲန့ၣ်အဃိ လၢသဝီပူၤတၢ်လီၢ်ဟီၣ်ကဝီၤဖဲန့ၣ် သဝီဖိအါဂၤပာ်ဖျါထီၣ်က့ၤဝဲတၢ်ဂ့ၢ်တၢ်ကျိၤဝဲအံၤဒီး အဝဲဒၣ် ပသ့ၣ်ညါဝဲဒၣ်လၢကျိဖးဒိၣ်လီၤဝဲဖဲန့ၣ် လွံၢ်ဖျၢၣ် ဒီးမီၤစိရိၤကျိဖးဒိၣ်13ဖျၢၣ် ခဲလၢာ်ခဲဆ့န့ၣ် အဝဲဒၣ်17ဖျၢၣ်အဃိန့ၣ် ဘၣ်ဒိဝဲဒၣ်သဝီဖိခံဂၤ ဒီးဒီပုၢ်ဝဲၢ်မုၣ်ခံဂၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကဲထီၣ်သးမ့ၢ်နီၤ. မဟါတဟါန့ၣ်ခးဝဲလီၤမ့ၢ်နီၤ သနာ်က့ ဒ်လဲၣ်ဒ်လဲၣ်န့ၣ် ပှၤလၢအအိၣ်ဖဲဟီၣ်ကဝီၤဖဲန့ၣ် ဒီပုၢ်ဒီဝဲၢ်သုမ့ၢ်သ့ၣ်ညါတၢ်အိၣ်သးန့ၣ် သုသ့ၣ်ညါလီၤမ့ၢ်နီၤ. ဝဲပတဲတၢ်ကစီၣ်န့ၣ် ပတဲတၢ်လိၤလိၤလီၤမ့ၢ်နီၤ. KNU မ့ၢ်တဘၣ်ဘၣ်ဒီး မ့ၢ်တဖျါလၢအဂ့ၤဘၣ်ဒီး ပတဲတဂ့ၤဘၣ်. KNU မ့ၢ်ဂ့ၤပတဲလၢအဂ့ၤ, DKBA န့ၣ်မ့ၢ်တဂ့ၤဘၣ်ဒီး ပတဲတဂ့ၤဘၣ်, မ့ၢ်ဂ့ၤတဂ့ၤ တူၢ်လိာ်တတူၢ်လိာ်တခါန့ၣ် အိၣ်ဝဲလၢအဝဲသ့ၣ်တၢ်ပာ်သးအဖီခိၣ်လီၤမ့ၢ်နီၤ. တၢ်လၢမၤဝဲဒီးဖျါထီၣ်ဝဲဒၣ်န့ၣ်လီၤ. ဒ်လဲၣ်ဒ်လဲၣ်အီၤဒီး ပကလဲၤကဒီးဝဲဒၣ်လၢ တၢ်ကစီၣ်လၢအဂၤတခါမ့ၢ်နီၤ. တၢ်ကစီၣ်လၢအဂၤတခါအီၤဒ်န့ၣ် ဘၣ်ထွဲဘၣ်ဃးဝဲဒၣ်ဒီး ဖိဆံးမုၢ်သုးမီၤစိရိၤသုးကလၢၤ တၢ်ပာ်လီၤဝဲဒၣ်တၢ်စုကဝဲၤတၢ်ဂ့ၢ်တၢ်ကျိၤမၤအီၣ်သုးရ့ၣ်ခိၣ် ပာ်လီၤတၢ်စုကဝဲၤတၢ်ခါန့ၣ် ယတကဆၢသးလၢကညီတၢ်ကစီၣ်ကိးလ့လိၤသန့ဒီး ယကတဲဖျါက့ၤဒီပုၢ်ဒီဝဲၢ်ဒ်န့ၣ်လီၤမ့ၢ်နီၤ. တၢ်ကစီၣ်ခိၣ်တီန့ၣ် တဲဝဲဒၣ်ဒ်အံၤမ့ၢ်နီၤ, ဖိဆံးမုၢ်ပယီၤသုးကလၢၤသုးရ့ၣ်ခိၣ် သုးရ့ၣ်ခိၣ်ခံဃုာ်ဒီးအပှၤအဂၤ40ဘျဲၣ်ပာ်လီၤတၢ်စုကဝဲၤနီၤ, တဲဝဲဒၣ်တၢ်ဂ့ၢ်တၢ်ကျိၤဒ်န့ၣ် တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤဝဲဖဲဒၣ်လါမ့ၤ21သီ 2024အနံၣ် လၢ KIC ကညီကိးလ့လိၤသန့တၢ်ကစီၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢသုးက့ဃု ဒူပျၢ်ယၤ ကီၢ်ရ့ၣ်ကီၢ်ဆၣ် ဖိဆံးမုၢ်ပယီၤသုးကလၢၤ လၢအအိၣ်ဆီလီၤအသး ဘူးထီၣ်ဝဲလၢအနံၣ်38ဃၣ်ဃၣ်အံၤ အသုးရ့ၣ်ခိၣ်ခံဃုာ်ဒီးအပှၤ40ဘျဲၣ်ပာ်လီၤက့ၤဝဲတၢ်စုကဝဲၤအဂ့ၢ် လီၢ်ကဝီၤပှၤဘၣ်မူဘၣ်ဒါတဂၤစံးဝဲန့ၣ်လီၤ. အဝဲဒၣ် န့ၣ်လီၤ တဲဝဲဒၣ်မ့ၢ်နီၤ. မဟါလါမ့ၤအသီ20ဂီၤခီ ဖိဆံးမုၢ်ပယီၤသုးကလၢၤ ပယီၤသုးကလၢၤ ပှၤလၢအပာ်လီၤတၢ်စုကဝဲၤ40ဂၤအကျါ ပၣ်ဃုာ်ဝဲဒၣ် ခမရ 561အသုးရ့ၣ်ခိၣ်ခံ ယၤအီၤစ့ၢ်ကီးအဂ့ၢ် ခိၣ်ခံ ယၤအီၤစ့ၢ်ကီးအဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါ လၢတအဲၣ်ဒိးပာ်ဖျါဝဲအမံၤတဂၤ စံးဘၣ် KIC ကညီတၢ်ကစီၣ်ဒ်အံၤန့ၣ်လီၤ တဲဝဲဒၣ်. အဝဲစံးဝဲလၢဖိဆံးမုၢ်တၢ်အိၣ်သးဒုး ပယီၤသုးတဖၣ်န့ၣ် စံၣ်ထီၣ်ဝဲလၢ အသုးကလၢၤပူၤ စးထီၣ်ဝဲဒၣ်ဖဲ စးထီၣ်ဝဲလၢ18သီ မုၢ်နၤခီလံ, ဒီးတချုးဟးထီၣ်လၢအသုးကလၢၤဒံးဘၣ်အခါန့ၣ် မၤဟးဂီၤကွံာ်ဝဲဒၣ်121ခိၣ် 81တခိၣ်န့ၣ်လီၤ. မ့မ့ၢ်ဝဲ19သီဂီၤခီန့ၣ် တနီၤပာ်လီၤက့ၤဝဲစုကဝဲၤလၢတၢ်ပၢၢ်ဆၢသုးပာ်ဖှိၣ်အအိၣ်န့ၣ်လီၤ တဲဝဲဒၣ်မ့ၢ်နီၤ. တၢ်ပၢၢ်ဆၢသုးပာ်ဖှိၣ်အအိၣ်န့ၣ်လီၤ. ဒီးပယီၤသုးတဖၣ်အံၤ ပာ်လီၤဝဲတၢ်စုကဝဲၤခဲလၢာ်41ဂၤ ဖဲအကျါန့ၣ် ပၣ်ဃုာ်ဝဲဒီး ခလရ 661အသုးရ့ၣ်ခိၣ်ခံယၤအီၤန့ၣ်လီၤ. အဂ့ၢ်စံးဝဲဒၣ်န့ၣ်လီၤ. လၢန့ၣ်အမဲာ်ညါ တၢ်ပၢၢ်ဆၢသုးပာ်ဖှိၣ်ကရူၢ် ကဝီၤတံၢ်မၤတဲာ်ကွံာ်ဝဲ ဖိဆံးမုၢ်ပယီၤသုးတဖၣ်အံၤ အတၢ်အီၣ်တၢ်အီအကျိၤဒီး အတၢ်အီၣ်တၢ်အီအကျိၤဒီး သူၣ်ဒိၣ်ခီလီဝဲ အကျိၤဒီး တၢ်အီၣ်အကျိၤဒီး ကိးဒၣ်သူၣ်ဒိၣ်ခးလီၤဝဲတၢ်ယံာ်လံ တလါဘျဲၣ်လံအဃိ ကွဲးဖးဒ်လီၤနီၤ ပယီၤသုးသ့ၣ်တဖၣ်အံၤ သၣ်ဝံၤလီၤဒိ ခီပညီန့ၣ် ပှၤပ့ၤဝဲတၢ်အီၣ်တၢ်အီကျိၤဒီး ဝဲ သၣ်ဝံၤလီၤဒိမ့ၢ်နီၤ ခီပညီ sorry အဝဲကွဲးလံလၢသူၣ်ဒိၣ်ခးလီၤဒီးဝဲဒၣ် အဝဲ သၣ်ဝံၤလီၤဒိဝဲဒၣ်ယံာ်လံအဃိဒီး ယံာ်ဝဲတလါဘျဲၣ်လံအဃိဒီး ဘၣ်ဒိဘၣ်ထံး ဘၣ်ဒိဘၣ်ထံးစ့ၢ်ကီးအိၣ်ဝဲ ဘၣ်တၢ်လဲၤခးဒီးအဝဲသ့ၣ်ကျိဖးဒိၣ် ဘၣ်တၢ်လဲၤခးအဝဲသ့ၣ်ဒီးကျိအဃိနီၤ အဝဲဘၣ်ဒိဘၣ်ထံးစ့ၢ်ကီးဝဲ ဒီးဟးထီၣ်ကွံာ်ဝဲလၢအသုးကလၢၤအပူၤဒီး တနီၤပာ်လီၤကွံာ်ဝဲစုကဝဲၤအဂ့ၢ်လီၤ. စုကဝဲၤအဂ့ၢ်လီၤ. လီၢ်ကဝီၤပှၤဘၣ်မူဘၣ်ဒါလၢတအဲၣ်ဒိးပာ်ဖျါအမံၤတဂၤစံးဘၣ် KIC ကညီတၢ်ကစီၣ်ဒ်န့ၣ်န့ၣ်လီၤ တဲဝဲဒၣ်. အဝဲစံးဝဲလၢပယီၤသုးဟးထီၣ်ကွံာ်လၢသုးကလၢၤအပူၤခဲလၢာ်လံဘျီအံၤဒုး မ့ၢ်ဝဲတၢ်ဆိကတၢၢ်တဘျီလီၤ. ဘၣ်မနုၤအဃိလဲၣ်န့ၣ် တၢ်ပၢၢ်ဆၢသုးပာ်ဖှိၣ်တခီ ကဝီၤတံၢ် ကဝီၤတံၢ်မၤတံၢ်ကွံာ် ကဝီၤတံၢ်မၤတံၢ်ကွံာ် အဝဲသ့ၣ်အတၢ်အီၣ်အကျိၤအကျဲန့ၣ် အိၣ်လၢတလါဘျဲၣ်အဃိန့ၣ် အဝဲသ့ၣ်အနီၢ်ကစၢ်ဒၣ်ဝဲ နီၢ်ကစၢ်ဒၣ်ဝဲအိၣ်ဝဲတကဲလၢၤဘၣ်ဒီး တနီၤဆိးက့သံ လီၤဒိသံဒီးအပူၤကွံာ် နာ်က့ပှၤလဲၤခးအီၤလၢ ပှၤလဲၤခးအီၤဒီးအဝဲသ့ၣ်ဒီး drone ကိးနံၤဒဲးအဃိန့ၣ် အဝဲသ့ၣ်အသုးကလၢၤပူၤအဂၤ100ဃၣ်ဃၣ်န့ၣ် ဘၣ်ဒိဘၣ်ထံးသံကွံာ်ဝဲအိၣ်လၢအဂၤ20ဘျဲၣ်လီၤ. တနီၤဟးထီၣ်ကွံာ်ဝဲလၢသုးကလၢၤချၢ အဂၤ30ဘျဲၣ် ပာ်လီၤက့ၤဝဲတၢ်စုကဝဲၤ40ဘျဲၣ် ဒီးအဂ့ၢ်န့ၣ်စံးဝဲဒၣ်န့ၣ်လီၤ. တဲဝဲဒၣ်ဒ်န့ၣ်မ့ၢ်နီၤ ဒီးကွဲးကဒီးဝဲဒၣ်ဒ်အံၤမ့ၢ်နီၤ, တကးဒံးဘၣ် ဖိဆံးမုၣ်ပယီၤသုးကလၢၤ ဟးထီၣ်ကွံာ်လၢအသုးကလၢၤချၢအဂၤ 30ဃၣ်ဃၣ်အံၤ တၢ်ပၢၢ်ဆၢသုးပာ်ဖှိၣ်ကရူၢ်ဃုဝဲဘၣ်ဆၣ် ခီဖျိတၢ်တထံၣ်နီတဂၤဒံးဘၣ်ဒီး အပူၤကွံာ်လါမ့ၤ 19 သီန့ၣ် ခးသံကွံာ်ဝဲဒၣ်ကမျၢၢ်လီၢ်ကဝီၤဖိလၢ အထံၣ်ဝဲလၢကျဲပူၤသ့ၣ်တဖၣ်ဖဲ ကွံ ဖဲကွဲဒၣ် ကွံချၢသဝီ ကွံချၢသဝီဆၢခိၣ် လၢၢ်ချီၣ်သဝီ ကျဲမုၢ်ပူၤအဃိ ဘၣ်ဒိ တၢ်ဘၣ်ယိၣ်အိၣ်ဝဲဒၣ်လၢလီၢ်ကဝီၤပူၤဒူသဝီသ့ၣ်တဖၣ်အဂီၢ်န့ၣ် အဝဲစံးအါထီၣ်ဝဲစ့ၢ်ကီးန့ၣ်လီၤ တဲဝဲဒၣ်မ့ၢ်နီၤ. တကတီၢ်ဃီ ပယီၤသုးလၢအဟးထီၣ်ကွံာ်အဂၤ 30 အံၤန့ၣ် တၢ်ကစီၣ်ဃုထီၣ်လၢအဝဲသ့ၣ်လဲၤနုာ်လီၤဝဲဆူကၠီၣ်တဲၣ်ကီၢ် ကီၢ်ပယီၤကီၢ်ဆၢအပူၤ အိၣ်ဝဲစးဂၤလံ ဘၣ်ဆၣ် ပ KIC ကညီတၢ်ကစီၣ်မၤလီၤတံၢ်ဝဲတန့ၢ်ဘၣ်အဂ့ၢ်န့ၣ် ပသ့ၣ်ညါဘၣ်ပှၤဒိကနၣ်တၢ်ဖိတဖၣ်န့ၣ်လီၤ. ဒုးသ့ၣ်ညါဘၣ်ပှၤဒိကနၣ်တၢ်ဖိတဖၣ်န့ၣ်လီၤ. ဖိဆံးမုၣ်ပယီၤသုးကလၢၤအံၤ မ့ၢ်ဝဲဒၣ် ဒုးယၤပၢဆှၢရဲၣ်ကျဲၤသုးဝဲၤလီၢ်ခိၣ်သ့ၣ် စကခ 13 စုဒုၣ်စုတီၤ ဖီလာ်သုးရ့ၣ် ခမရ 558 ခမရ 561 ဃုာ်ဒီးခီချ့သုးရ့ၣ် ခလရ 993 သ့ၣ်တဖၣ်အိၣ်ဆိးဝဲဖဲ မ့ၢ်ဝဲဒၣ်သုးကလၢၤ အတၢ်ဘျးစဲအိၣ်ဒီး အမျိာ်သုးကလၢၤဖးဒိၣ် ကျိဖးဒိၣ်သုးကလၢၤဖးဒိၣ်တဖျၢၣ်အသိး သုးကလၢၤအံၤ အိၣ်ဆီလီၤဝဲအသးစးထီၣ်ဖဲ 1997 နံၣ်လံအဂ့ၢ် သုးက့ဃုဒုးယၤပှၤဘၣ်မူဘၣ်ဒါတဂၤစံးဝဲလီၤ. ဒ်န့ၣ်အသိး တကီၢ်ခါခဲအံၤ စးထီၣ်လၢပၢချၢဖိဆံးမုၣ် ကဲၤဒိတုၤလီၤလၢ နိၣ်တကီ ကျဲတဘိန့ၣ် တၢ်ပၢၢ်ဆၢသုးပာ်ဖှိၣ်တဖၣ်ဒိၣ်စိန့ၢ်ဝဲလံအဂ့ၢ်န့ၣ် သ့ၣ်ညါဘၣ်ဝဲတၢ်ဂ့ၢ်တၢ်ကျိၤန့ၣ်လီၤ. ပမ့ၢ်ကွၢ်လၢ တၢ်ကစီၣ်လၢအဝဲတခါတဲအီၤတမံၤမ့ၢ်နီၤ လၢပယီၤတၢ်ကစီၣ်န့ၣ် ဟးဆိလၢ KIC မဲာ်ညါန့ၣ် ယကွၢ်လၢမုၢ်ဂီၤန့ၣ် တဲဝဲဒၣ်လၢ အဝဲနီၢ်နီၢ်န့ၣ် အဝဲသ့ၣ်ကစံၣ်လီၤတၢ်န့ၣ် ကစံၣ်အဃိန့ၣ် ပှၤလဲၤတ အဝဲကစံၣ်အဃိန့ၣ် ပှၤလဲၤကဝီၤချုးမ့ၢ်နီၤ လၢတၢ်ကစီၣ်လၢအဝဲတခါန့ၣ် ပာ်ဖျါဝဲဒၣ်လၢအဝဲသ့ၣ်ကစံၣ် ပယီၤသုးန့ၣ် ကစံၣ်လီၤဒီးနီၢ်တၢ် 40 ဘျဲၣ်အံၤ တအဲၣ်ဒိးပာ်လီၤကျိယံၤဘၣ် ကစံၣ်အဃိန့ၣ် ပှၤလဲၤကဝီၤချုးအဃိန့ၣ်ဒီး ပှၤ အဝဲဒၣ်ပှၤသ့အကျိချုးမ့ၢ်နီၤ နီၢ်နီၢ်န့ၣ် မ့မ့ၢ်လၢပာ်လီၤစုကဝဲၤလိၤလိၤန့ၣ် အကျိဖးဒိၣ်လၢစခါမ့ၢ်ဘၣ်န့ၣ် တဘၣ်သးဘၣ်မၤဟးဂီၤဝဲဘၣ်မ့ၢ်နီၤ ခီပညီအဝဲသ့ၣ်န့ၣ် မၤဟးဂီၤဝဲဝံၤဒီးဒွးလၢကစံၣ်လီၤယါန့ၣ် စံၣ်ယီၤဝဲတန့ၢ်ဘၣ် စံၣ်ဒီးပှၤလဲၤကဝီၤချုးန့ၢ်ဝဲဒၣ်အဂၤ 40 ဘျဲၣ်မ့ၢ်နီၤ တခါတမ့ၢ်လၢအပာ်လီၤစုကဝဲၤဘၣ် ခီဖျိလၢအစံၣ်ဒီးပှၤလဲၤဖီၣ်န့ၢ်မ့ၢ်နီၤ အဝဲနမ့ၢ်ပာ်မူတၢ် 40 ဘျဲၣ်ဒီး နလဲၤဒီးနပှၤကလုာ်သးသမူမၤဟးဂီၤလွံၢ်ဖျၢၣ်န့ၣ်ဒီး အဝဲလဲၤကဲလီၤမ့ၢ်နီၤ နမ့ၢ်ပာ်ဒုးအီၣ်ဒုးအီမ့ၤဒီး တယာ်တဘၣ်ဘၣ်ဝဲန့ၣ် မုၢ်တနံၤဒီးအဂၤ 40 ဘျဲၣ်အကျါန့ၣ် ကဟဲက့ၤမၤကဒါနၤ ကဟဲက့ၤကူၣ်နၤအိၣ်လီၤမ့ၢ်နီၤ အဂ့ၤကတၢၢ်န့ၣ် နဘၣ်မၤလၢဘၣ်လီၤမ့ၢ်နီၤ ယဆိကမိၣ်ဒီး ပှၤလၢအဒုးတၢ်နံၣ်နံၣ်လါပှဲၤတူၢ်ဆါသးဒီးသ့ၣ်ညါဝဲလီၤမ့ၢ်နီၤ တၢ်အိၣ်သးဝဲန့ၣ် ပကလဲၤကဒီးဝဲဒၣ်လၢတၢ်ကစီၣ်အလီၢ်ခံကတၢၢ်တခါဒီပုၢ်ဒီဝဲၢ်မ့ၢ်နီၤ တၢ်ကစီၣ်လီၢ်ခံကတၢၢ်တခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ AA အတၢ်ဒုးကစီၣ်တကပၤ တၢ်ဂ့ၢ်တၢ်ကျိၤအသးမ့ၢ်နီၤ ရၢၢ်ခၢၣ်ကီၢ်စဲၣ်ပူၤ ကိးဝဲဒၣ်သံတွဲ သံတွဲကီၢ်ဆၣ်ဖဲဖဲန့ၣ် ဖဲရွှေလသဝီတၢ်ဒုးအံၤန့ၣ် အဝဲယဟံးဝဲတၢ်ကစီၣ်ဝဲယကွဲးလၢအဖုၣ်လီၤမ့ၢ်နီၤ ပတကွဲးလၢအဂ့ၢ်အကျိၤကဆိကတ့လၢအထီလၢၤဘၣ် ပတဲအီၤလၢဒီပုၢ်ဒီဝဲၢ်တဖၣ်ကနၣ်ပၢၢ်ရှဲအဂီၢ်လီၤမ့ၢ်နီၤ သုးမီၤစိရိၤသံဝဲဒၣ်ဖဲတၢ်ဒုးအပူၤန့ၣ် 35 ဂၤဒီး ဘၣ်ဒိဝဲဒၣ်ဒီဒူၣ်ဒီထၢန့ၣ် AA တၢ်ကစီၣ်တကပၤပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤအံၤန့ၣ်လီၤ. ဖဲလါမ့ၤ 18 သီ 2024 နံၣ် ကဘၣ်ဝဲဒၣ်ဖဲဂီၤခီ 5 နၣ်ရံၣ်အဆၢကတီၢ်တုၤဝဲလၢ မုၢ်ဃ့ၢ်လီၤ 2 နၣ်ရံၣ်အဆၢကတီၢ် တၢ်ဆၢကတီၢ်ယံာ်ဝဲ 9 နၣ်ရံၣ် တၢ်ဒုးကဲထီၣ်ဝဲဒၣ်လၢ သံတွဲကီၢ်ဆၣ် သံတွဲကီၢ်ဆၣ် သံတွဲတၢ်လူၢ်ခိၣ် သိလ့ၣ်ကျဲမုၢ်ကပၤ ကိးဒၣ်လၢ သူည့ချောင်း အကပၤလၢအမ့ၢ်ဝဲဒၣ်ရွှေလသဝီပူၤန့ၣ် သုးမီၤစိရိၤဒီး AA တၢ်ဒုးကဲထီၣ်ဝဲဒၣ်ယံာ်ဝဲ 9 နၣ်ရံၣ် တၢ်ဒုးကတီၢ်ဖဲန့ၣ် သုးမီၤစိရိၤတကပၤ သံဝဲဒၣ်ခဲလၢာ်ခဲဆ့ 35 ဂၤဒီး ဘၣ်ဒိစ့ၢ်ကီးဝဲဒီဒူၣ်ဒီထၢလီၤ. လၢတၢ်ဒုးကတီၢ်ဝဲအံၤ တၢ်မၤန့ၢ်ဝဲသုးမီၤစိရိၤတၢ်စုကဝဲၤခဲလၢာ်ခဲဆ့န့ၣ် 45 ခိၣ်, ဒီးကျိချံပှာ်သၣ်တဖၣ် ဒီးသုးတၢ်ပီးတၢ်လီအဂၤသ့ၣ်တဖၣ်အိၣ်ဝဲစ့ၢ်ကီးလီၤ. သုးမီၤစိရိၤအသုးလၢအအိၣ်တီၢ်ဖဲဒၣ်ရွှေလသဝီတပၤန့ၣ် ခီဖျိလၢ AA တၢ်ထီၣ်ခးဝဲအံၤအဖီခိၣ်အဃိ အဝဲသ့ၣ်တနီၤဃ့ၢ်ဖျိးကွံာ်ဝဲဒၣ်ဒီး တနီၤပာ်လီၤက့ၤတၢ်စုကဝဲၤ တနီၤဒီးစံၣ်အိၣ်ဝဲဒၣ်တၢ်လီၢ်ဂၤ ဒီး AA လူၤရှဲက့ၤဝဲအဝဲသ့ၣ်ဘၣ်ဖၢအဂ့ၢ်န့ၣ်လီၤ. သုးမီၤစိရိၤတကပၤ တၢ်ခးဝဲဒၣ်ကျိဖးဒိၣ်ဒ်အံၤအဃိ ရွှေလသဝီပူၤ သုးမီၤစိရိၤတကပၤ တၢ်ခးဃီၤဝဲကျိဖးဒိၣ်လၢရွှေလသဝီပူၤအဃိ ရွှေလသဝီပူၤသဝီဖိခဲလၢာ် သံဝဲဒၣ် 12 ဂၤအဂ့ၢ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးလၢ AA တပၤ ဒီးပမ့ၢ်ကွၢ်ဒၣ်လၢအဝဲတပၤအီၤဒ်န့ၣ် မ့မ့ၢ်လၢသုးက့တၢတပၤဒ်ပတဲတ့ၢ်အသိးလီၤမ့ၢ်နီၤ အခဲအံၤဒ်န့ၣ် လၢသုးရ့ၣ်တၢဟီၣ်ကဝီၤပူၤ တၢ်က့ၤဟူးထီၣ်ဂဲၤထီၣ်က့ၤလံ တၢ်ဟူးထီၣ်ဂဲၤထီၣ်အဃိဒီး ပှၤလၢအိၣ်လၢသုးမီၤစိရိၤစုဒုၣ်စုတီၤအဖီလာ် ဂဲၤဆၢထၢၣ်လၢ သုးယီယီ တၢ်ဘူၣ်တၢ်ဘါယီယီတဖၣ်န့ၣ်အီၤဒ်ဒီး အသ့ၣ်ကွၢ်ဝဲဒၣ်လၢတၢ်ဟူးတၢ်ဂဲၤအဖီခိၣ်နီၤ ဒီးအဝဲသ့ၣ်ကွၢ်လၢသၣ်တပၤ သုးသၣ်တပၤဒီး အဝဲသ့ၣ်တၢ်က့ၤမၤထီဒါက့ၤအပှၤကလုာ် တဲလၢပှၤလၢထီဒါက့ၤအပှၤကလုာ်သ့လီၤမ့ၢ်နီၤ တမ့ၢ်လၢတဲလၢတၢ်လီၤဖးဘၣ်လံနီၤ တၢ်လၢနကတဲအီၤလၢ တဲဃူတဲဖိးလီၤ နဃူဖိးတန့ၢ်ဘၣ်တၢ်ဒ်အံၤနီၤ အဝဲအကျိၤဒီးကျိၤလဲၤဒီးလဲၤလီၤ ခီပညီဒီး တဝဲလဲၤတဂၤတကျိၤလီၤအဃိဒီးန့ၣ် ဘၣ်တဲဒ်တၢ်ကစီၣ်ပာ်ဖျါလီၤမ့ၢ်နီၤ ခီပညီဒီး အဝဲသ့ၣ်တၢ်က့ၤခးသကိးကျိဖးဒိၣ်ဒီးဘၣ်သံအပှၤကလုာ်နီၤ ကဒဲဒဲဒီးမၤသကိးတၢ်အိၣ် ကဒဲဒဲဒီး လၢတၢ်နၢ်ပၢၢ်ဖီကျိမ့မ့ၢ်လၢအီၣ်ဘၣ်အီဘၣ်ကျိၤကျဲကျိၣ်စ့သနူဖီခိၣ်ဒီး မတၢ်နၢ်ပၢၢ်အိၣ်လီၤမ့ၢ်နီၤ. သနာ်က့မ့ၢ်ဘၣ်ဒိးပၢဒီးဆှၢအသးလၢအဝဲဒၣ်တကရၢဃီတဖုဂီၤဖီလာ်ဒီး အဝဲသ့ၣ်တတူၢ်လိာ်ဝဲဘၣ်, အိၣ်ဒၣ်တဂၤတဖုလၢတၢ်ဃုထၢကျဲဒီး တၢ်ကဲထီၣ်သးဒ်အအိၣ်လီၤ. အဝဲန့ၣ်မ့ၢ်ဝဲဒၣ်သုးမီၤစိရိၤလၢပနွဲၢ်ကျါဟီၣ်ကဝီၤဒီးအဝဲဒၣ် ပနွဲၢ်ကျါသုးမီၤစိရိၤသုးတၢ်န့ၣ် ဘၣ်ယၤအိၣ်ဆီလီၤအသးလၢသထူကီၢ်ဆၣ်တကပၤမ့ၢ်နီၤ. ဒီးခးလီၤဝဲကျိဖးဒိၣ်လၢဘံလ့ဟီၣ်ကဝီၤ, မ့မ့ၢ်လၢပီၣ်ဒီးမူဖှဲးဒီး ဆိကမိၣ်အိၣ်လၢသထူ အဝဲအိၣ်ဝဲဒၣ်လၢအဝဲဒၣ်ဖၣ်ကီၢ်ဆၣ်တကပၤမ့ၢ်နီၤ. အဝဲပီၣ်ဒီးမူဖိပံၣ်အဖှဲးတဖှဲးန့ၣ်မ့ၢ်နီၤ. ဒီးလၢပကွၢ်လၢဖိဆံးမုၣ်အဖှဲးစ့ၢ်ကီးဒီး စံၣ်ဖျိးမ့ၢ်နီၤ ပာ်လီၤတၢ်စုကဝဲၤ သနာ်က့ဒီး အဝဲန့ၣ်အီၤဒ်န့ၣ် တၢ်ဂ့ၢ်တၢ်ကျိၤတၢ်ပာ်ဖျါ မုၢ်ကီးဒီးယဖးဒ်ဘၢတံၢ်ဘၢတၢ်မ့ၢ်နီၤ တၢ်ဝဲကွဲးလံာ်ဒီး အဝဲတီၢ်ဝဲဒၣ်လံာ်န့ၣ် အဝဲကိးဂီၤသး ရဲသးခဲလၢာ်ဘၣ်မ့ၢ်နီၤ. အဝဲယနုာ်လီၤကွၢ်လၢစးလၢအဖဲဖးဒိၣ်ပူၤလီၤမ့ၢ်နီၤ. အဃိတၢ်န့ၣ် ကဲထီၣ်သးဒ်ဒ်လီၤ တၢ်လၢတၢ်ဖံးတၢ်မၤတဘျီတခီၣ်န့ၣ် တၢ်လီၤတူာ်လီၤကာ်အိၣ်ဝဲဒၣ်န့ၣ်လီၤနီၤ. တမ့ၢ်တၢ်ကီတၢ်ခဲဘၣ်နီၤ. OK ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး, တနံၤညါကပာ်လီၤပာ်စၢၤတၢ်ကစီၣ်ဆဲးလီၤ ကွၢ်လၢခဲမဟါမး တၢ်အိၣ်သးမ့ၢ်လီၤတိၢ်လီၤဆီ မ့ၢ်ဆဲးလဲၤအသး တၢ်ဂ့ၢ်တၢ်ကျိၤမ့ၢ်ပာ်ဖျါဒီးကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် နၤလၢအဂ့ၤ ဟါလၢအဂ့ၤကိးဂၤဒဲးမ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်ဒီး သုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီး သုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုး.